ပျ့ၤတၢ်ဝဲ လဲၤတုၤလၢန့ၣ် နမံၤယၤလဲၣ်, ဖးပျ့ၤလ့, မ့ၢ်ဧါ, သ့ၣ်ညါတမံၤနီတဘျီ, ပှၤတခံ, မ့ၢ်ဘၣ်လၢနမံၤနီၢ်ကီၢ်န့ၣ်, ဖးပျ့ၤလ့, မ့ၢ်ဧါ, ဒီးမ့ၢ်ဒီးထံဆါဒီး, ဖးပျ့ၤလ့, ဖးပျ့ၤလ့မ့ၢ်ဘၣ်လဲၣ်နီၤ, ယကီၢ်, ယကီၢ်, ဒီးမုၢ်က့ၤက့ၤ တဲဝဲန့ၣ် အဝဲနၤလီၤ တၢ်တပီၢ်ဘူၣ်ဒိၣ်ဒိၣ်, မ့ၢ်နကီၢ်ဆီၣ်ဧါ ဆ့ၣ်ဆီၣ်ဧါ, ဆ့ၣ်ဆီၣ်ဝဲလဲၣ် ပှၤကီၢ်ပှၤတၢ်ဒီး, တၢ်အိၣ်တၢ်က့ၤ လုၢ်လိၢ်ဒီး တဂၤဂီၢ်လဲၣ်, လုၢ်လိၢ်အိၣ်တ့ၢ်ဘၣ်နၤလီၤ, အိၣ်တ့ၢ်မၤပှၤကျဲလီၤမး, ပှၤဂၤမၤဃုာ်ကဲလီၤ အိၣ်တ့ၢ်နၤလီၤ, နပၢ်လဲၤလၢမၤရှဲ, တၢ်လဲၤကဲအီၤမၤရှဲတကီ, အလဲၤအိၣ်လၢနၤ လဲၤဟါလီၤလီၤ, အိၣ်ဒီပုၢ်လၢန့ၣ်အိၣ်တဂၤယၤ, ဟဲဒီးဖှဲဒီဘူးဒီရိၣ်ကံၤတဖှဲ ကၠီလံအိၣ်တ့ၢ်လီၤ ယဲအံၤကမၤပျီတၢ်လီၤ, မ့ၢ်သ့ၣ်ညါဖဲဒိတၢ်ဂီၤမူန့ၣ်, ဖဲဒိတၢ်, တၢ်လီၤ ယဂ့ၤလီၤ အံၤ ယဂ့ၤလီၤတၢ်ယၤ, တၢ်နၤလီၤအံၤ နဟဲကၠီတၢ်ဝဲမုာ်ယၤ, တမုာ်မး တနံၣ်တၢ် ခုခုဖိမး, တၢ်လီၢ်တၢ်ကျဲကၢ်နၤန့ၣ်နီၤ, နကွၢ်, ဖးပ့လ့တလိၤဂၤသုးခိၣ်ယၤ, သုးခိၣ်ဒီး အံၤဒီး, ဘီကၠီဟဲဘၣ်ကီလၢသုးခိၣ်ဒံး, ပှၤကၢ်လၢအစုတနီၤဟါန့ၣ် မ့ၢ်တတနီၤလၢထံကၢ်နီၤ, ဒီးကီၢ်လၢမံဒီးကဘၣ်အဲၣ်ကီၢ်လၢဒီး, ဘၣ်အဲၣ်လီၤသဲဒီး, ဘၣ်နီတမံၤဒီး ကိးမံၤမးတဘူၣ်ဒီး မ့ၢ်ဝဲလဲၣ်နီၤ, သုးခိၣ်, မ့ၢ်, မ့ၢ်မ့ၢ်, မ့ၢ်မ့ၢ်, ပကိးနာ်က့န့ၣ်တၢ်, ပကွၢ်လၢပက့ၤပှၤလီၤဂာ်သုးခိၣ်လီၤ, မ့ၢ်ပကစၢ်ဝဲဒၣ်ပကဲအပျဲၢ်လီၤ, ပျဲၢ်မးကးကံၣ်, ပျဲၢ်တၢ်ဒိၣ်ကဲ, အိၣ်ဒၣ်က့ၢ်ဂီၤလၢမးလီၤဂာ်နီၤ, မ့ၢ်ဒၣ်က့ၢ်ဂီၤဒ်လီၤဂာ်လၢခိၣ်နၢ်ယံမး, ပှၤတနီၤန့ၣ် အကဲခိၣ်နၢ်လၢတလီၤဂာ်ဘၣ်, ယကူၣ်ထီၣ်ကရီနီၢ်ကီၢ်ဒီး ယုၢ်နဖီန့ၣ် ပှၤ comment ယၤတဲဝဲကနၣ်ဒီး, မ့ၢ်ပှၤတနီၤတလီၤဂာ်ဘၣ် အကဲခိၣ်နၢ်လၢတလီၤဂာ်ခိၣ်နၢ်ဘၣ် တလီၤဂာ်သုးခိၣ်သုးနၢ်ဘၣ်ကံၣ်စီန့ၣ်, အဝဲ, ဖရ့န့ၣ် ဖရ့ကျဲ, တၢ်မၤဟီဒ်မ့ၢ်ထံၣ်လၢအိးထီၣ်ကါခရံာ်ဟီန့ၣ် တၢ်လီၤတိၢ်လီၤဆီဝဲန့ၣ် ကါဆါ, တၢ်လီၤတိၢ်လီၤဆီအိၣ်ကဲဝဲန့ၣ်, တၢ်ခါန့ၣ် မၤတဘၣ်နၤ, မၤတဘၣ်, နလၢအလီၤဂာ်မး, အဟ့ၣ်အဟၣ်မး, တနီၤတလီၤဂာ်ဘၣ်, ပှၤတလၢညါသုးခိၣ်တဂၤန့ၣ်သံဒ်သုးခိၣ်မီၤကျိန့ၣ်, အဝဲဟးလံဒီးထဲ